ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤညါအံၤတၢ်ကစီၣ်လၢပကဒုးသ့ၣ်ညါနၢ်ဟူဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိန့ၣ် ဘၣ်ဃးဝဲဒၣ်ဒီးကဘီယူၤဟဲခးလီၤတၢ်ဒီးဘၣ်သံဝဲဒၣ်သီခါတပၤအဂ့ၢ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါအ့ဖြ့ၣ် 6 သီ 2022 နံၣ် ဖဲလါအ့ဖြ့ၣ်ထီၣ်ဝဲဒၣ် 3 သီ 2022 နံၣ် အနံၤ ယဲၢ်နၣ်ရံၣ် 45 မံးနံးအဆၢကတီၢ်န့ၣ် ဒုၣ်ဒါဝဲဒၣ်ဖဲမဲၢ်ဝ့ၤသုးကလၢၤ အဝဲသ့ၣ်တဖၣ်လဲၤဒွဲၣ်ထီၣ်ဝဲဒၣ်ပှၤဟံၣ်ဖဲမဲၢ်ဝ့ၤကရူၢ် မဲၢ်ဝ့ၤသဝီ ဘၣ်ဒ်န့ၣ် လၢအဒွဲၣ်ထီၣ်ဝဲဒၣ်ပှၤဟံၣ်အဖီခိၣ်န့ၣ် အူထီၣ်ဝဲဒၣ်ဟံၣ်ယဲၢ်ဖျၢၣ် ဒီးမ့ၢ်ဟံၣ်ကစၢ်အမံၤတခီန့ၣ် တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. ဒီးဖဲလါအ့ဖြ့ၣ်ထီၣ်ဝဲဒၣ် 4 သီ 2022 နံၣ်အနံၤ 2 နၣ်ရံၣ် 45 မံးနံးတုၤလီၤလၢ 5 နၣ်ရံၣ် 41 မံးနံးအဆၢကတီၢ်န့ၣ် ကဘီယူၤဟဲခးလီၤဝဲဒၣ်ကျိဖးဒိၣ်လၢမဲၢ်ဝ့ၤဟီၣ်ကဝီၤပူၤ ဒီးဘၣ်ဝဲဒၣ်ပှၤကညီခံဂၤနီၤ. ပှၤကညီတတၢတဂၤန့ၣ် အမံၤမ့ၢ်ဝဲဒၣ် စီၤမီၢ်သ့အီၤ အသးနံၣ်အိၣ်ဝဲဒၣ် 36 နံၣ်, ဝဲန့ၣ်အအိၣ်သဝီဒ်န့ၣ် ဃီဝါ မဲၢ်သုးကရူၢ်, ဒီးခံဂၤတဂၤဟီဒ်န့ၣ် အမံၤမ့ၢ်ဝဲဒၣ် သီခါအီၣ်ဖၠၣ်, အိၣ်ဝဲဒၣ်လၢထံက့လိာ်အဝီၤ အိၣ်ဝဲဒၣ် 4 ဝီၤ, ဘၣ်ဒ်န့ၣ်အမံၤဟီဒ်န့ၣ် စီၤဖါတဲအါ မ့မ့ၢ်လၢအဘှးအမံၤန့ၣ် ဘၣ်တၢ်ကိးလၢအီၣ်ဘၣ်သး, ကဘီယူၤခးဘၣ်အီၤဒီးသံဝဲဒၣ်န့ၣ်တဘျီဃီန့ၣ်လီၤ. ဒီးတကတီၢ်ဃီန့ၣ် ဘၣ်ဝဲဒၣ်ဒီး ဟံၣ်ဃီသ့ၣ်တဖၣ် ဟးဂူာ်ဟးဂီၤဝဲ, ဒီးဘုဖီသ့ၣ်တဖၣ်ဟးဂီၤဝဲ, တၢ်ဖိတၢ်လံၤအကလုာ်ကလုာ်စ့ၢ်ကီးဟးဂီၤစ့ၢ်ကီးဝဲဒၣ်န့ၣ်လီၤ. ဒီးဟံၣ်ဟးဂီၤဝဲဒၣ်ခံဖျၢၣ်ဖဲဃီဝါအသဝီပူၤ, ဒီးဘုဖီန့ၣ်ဟးဂီၤဝဲဒၣ်သၢဖျၢၣ်လၢတိၢ်မဲၢ်ခံသဝီ, မဲၢ်ဝ့ၤကရူၢ် ဒွဲၣ်လိကီၢ်ဆၣ်န့ၣ်လီၤ. ဒီးဖဲလါအ့ဖြ့ၣ် 5 သီ 2022 နံၣ်အနံၤ ဟါလီၤခီ 11 နၣ်ရံၣ် 25 မံးနံးအဆၢကတီၢ်န့ၣ် ပယီၤအိၣ်ကဒီးလၢမၤထီကရူၢ်တဖၣ်န့ၣ် ခးလီၤကဒီးကျိဖးဒိၣ် 128 ဖျၢၣ်လၢမဲၢ်ဝ့ၤ ဃီဝါဟီၣ်ကဝီၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲဒီးတၢ်အိၣ်တၢ်ဆိးအလီၢ်အကျဲတဖၣ်န့ၣ်လီၤ. ဒီးတၢ်ကစီၣ်လၢပကဒုးသ့ၣ်ညါဘၣ်သုလၢတနံၤညါအံၤဒုးအိၣ်ဝဲဒၣ်ပှဲၤပှဲၤအံၤလီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲလၢထံလီၢ်ကီၢ်ပူၤဒုးတကတၢၢ်ဒံးဘၣ်. ပပှၤကလုာ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးဒံးဒၣ်တၢ်လီၤ. ဒီးတဂၤလၢလီၢ်ကျဲသနၢၣ်ဒၣ်ဝဲန့ၣ် ပကသ့ၣ်နီၣ်လိာ်ပသးလၢပတၢ်စူၢ်တၢ်နာ်ပတၢ်ထုကဖၣ်ဒၣ်ပဝဲ, ဒ်သိးပပှၤကလုာ်အတၢ်တူၢ်ဘၣ်ခီၣ်ဘၣ်ကကတၢၢ်က့ၤဝဲအဂီၢ်န့ၣ် မ့ၢ်ပတၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါလၢခံကတၢၢ်န့ၣ်လီၤ. တၢ်ဘျုး.